ငါးမိနံၤ မဆွဲဘူး မ့ၢ်ကဆွဲအီၤမး န့ၣ်ဒ်လဲၣ်ကွၢ် ငါးများတာ အရင်မစစ်ဆေး ရတယ် စောင့် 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 အဲ့လိုမလုပ်နဲ့ ခဏကြာ လွတ်သွားမှာ စောင့်နေ စောင့်နေ လာမှာ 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 အကောင်ကြီးတာပေါ့ သစ်တုံးပဲဖြစ်မယ်နော် ငါးပဲ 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 ဟုတ်ပါ ငါးပဲ အခု ခဏလေးပဲ ကျွန်တော်ကိုင်တာ ဟို ငါးအကောင်ကြီးတယ်ကွာ တစ်ခုလား မသိ မဟုတ် မဟုတ် ငကြင်းဖြစ်မှာထင်တယ် အခုပဲမြားတယ် ကျွန်တော် အခုပဲလုပ်ပေးတာ အခုပဲရတယ် ကျွန်တော်မသိဘူး နှစ်ယောက်ဆွဲမယ် ရကချူကွန်ကူ ဖြည်းဖြည်း ဖြည်းဖြည်းဆွဲ ဖြည်းဖြည်း ဖြည်းဖြည်း တမလော မလောနဲ့ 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 ညါထိုးလောက ညါထိုးမဟုတ်ဘူး ညါထိုး ညါထိုးမဟုတ်ဘူး ညါကို ညါထိုးမဟုတ်တာ ညါထိုးမဟုတ် ညါကိုလား ဆွဲတင်လိုက် ဆွဲတင်လိုက် နည်းနည်းတော့ နည်းနည်းဆွဲတင်လိုက် တွေ့လား အကောင်ကြီးတယ် တွေ့လား ဖြည်းဖြည်းဆွဲ ငါဆွဲကူမယ် ဆွဲကူစရာမလို ညါငကူပဲ ငကူပဲ အကောင်ကြီးပဲကွာ ငကူပဲ ငကူပဲ အခုပဲကျွန်တော်မြားတယ် အခုပဲ ရရ ဒီမှာ ဒီမှာ ကန်နော် ဒီမှာ ကန်နော် ကောင်းကောင်း ကောင်းကောင်း ကန်နော် အဲ့လို လက်မျိုးမ အဲ့ဒီလို ကန် ဆွဲ ဆွဲ နတဝံၤခါလၢယဲ ယဝံၤကၢ်လီၤမုၢ်ကဲ ဝံၤကၢ်လီၤ ဒီမှာ ဒီမှာလွှတ်နား ဘၣ်လၢဖီနၤ တနၤတခွဲဘီတဂ့ၤမးပှ့ၤဘီ ငါအခုပဲမြားတယ် အခုပဲရတယ်ကွာ ဖးဆါပေါ့ ဒီမှာ နင်တို့သုံးယောက်ပုံတွေ့တယ် ဖးဆါမနံၤ ဗီဒီယိုရိုက်တော့တွေ့မှာပေါ့ ဟဲ့ တစ်ယောက်တည်းရိုက်တယ် တစ်ယောက်တည်းပဲတွေ့မှာပေါ့ အကုန်လုံးရိုက်ပြီ ဘာရမလဲ ဒီမှာ ဆရာက အကောင်ကြီးတယ်ဆို Come on, come on, baby. Come on, man. ငါအခုပဲမြားတယ် အခုပဲရတယ်လေ ဖးဆါမနံၤ မြားမှမရတာ ရလို့မပြောနဲ့ ခဏကြာ မထွက်ဘူး လို့တော့တော့ ကျွန်တော်ငါပဲ ငါမြား ငါမြားတဲ့ အကောင်ကြီးတယ်ဆို ဘာလဲဖော်လာ ဓာတ်ပုံရိုက်ထားတယ် ဗီဒီယိုရိုက်ထား ဒီချုံတခွဲနထွဲနဝဲ နထွဲဝဲကကော မ့ၢ်ဘၣ်နဖော်ကြ Oh my God, အကောင်ကြီးပါ ဒီမှာ ဗီဒီယိုရိုက်ထားတယ် ဒီမှာ ဒီမှာ ကျေးဇူးပဲ ကျေးဇူးပဲ ဒီမှာရိုက်ထားတယ် ဒီမှာ ရိုက်ထားလား ကောင်းတယ်နော် အကုန်လုံးရိုက်ထားတယ် ဝေး ငါအခုပဲမြားတယ် အခုပဲရတယ်ကွာ ဖးဆါမး ကံကောင်းလို့ရ ကံကောင်း ဒီငါမြားမကောင်းဘူး ကျိုး ကျိုးမြန်တယ် အဲ့ဒါတအားဆွဲရင်ကျိုးပြီခုန အဲ့လို အားဆွဲရင်တော့ကျိုးပြီ ကျိုး ကျွန်တော်ဥစ္စာကျိုးကုန်ပြီ အဲ့ဒါမှမကျိုးလို့ ဒီပါတခွဲကနဟဲကြော်မ ဟိုလဲကျွန်တော်ဟိုကျိုးနည်းနည်းဖြုတ်ပလိုက် ဟိုကျိုးနည်းနည်း ကျိုးနည်းဖြုတ်ဒီမှာလဲ ဒီထဲမှာလဲ နေရာပါကျိုး ဒီထဲမှာ နေရာအမျိုးမျိုးပဲ ငါမလုပ်မတတ်ဘူး ဖြုတ်ပေးလိုက် ဖြုတ်ပေးလိုက် မင်းအဲ့မှာတက်မှာ အကောင်ကြီးကြီး အမြင့်ရှည်ရှည် တစ်ကောင်ရပြီ အေး အကောင်ဒီလောက်ကြီးอ่ะ အခုပဲမြားတယ် အခုပဲရတယ် ငါလည်းမသိတော့ဘူး ဖါလီအိုချ့မး အကျဲလီၤဝဲဒီးကဲထီၣ်လဲၣ် ကွံာ်လီၤပူဒီးဘုတၢ်လီၤဒီး ကန့ၣ်ဒီး ကန့ၣ် ပှၤကအိၣ်လၢဖီလာ် မ့ၢ်အိၣ်လၢထး သ့ၣ်ညါဝဲ ဟဲတထံၣ်ဖိဒီး ထံၣ်ကါမန့ၣ် မ့ၢ်အိၣ်ဖျဲၣ်တီၤလီၤ နောက်တစ်ကောင် ငါမြားပေးမယ်နော် ခဏစောင့် လဲၤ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  ပြောမရဘူးနော် ကံဆိုတော့ ပြောမရဘူး နပှၤဒိၣ်န့ၣ် ကအိၣ်တၢ်ဖီလာ်လီၤ ယဆိကမိၣ်န့ၣ် ကအိၣ်တၢ်ဖီလာ် တအိၣ်ထးဘၣ် န့ၣ်တဘိလံနီၤ, ဖါတံၢ်နၤအူယါဝဲတဘိလံ ဖါတံၢ်နၤအူ, ကဲ, တဘူးပ့လံ, ငါဆွဲပေးတာ တဘူးမပေးဘူး. မဟုတ် အသစ်ပြန်ချည်လိုက်လေ. သေဝါလီၤ သေဝါလီၤ. တဖီၣ်ဘၣ် မုၢ်ကဖါတံၢ်နၤအူကိးဘျဲလံ, ဖါတံၢ်နၤအူကိးဘျဲလံမုၢ်က, ဖါတံၢ်နၤအူတခွဲအိၣ်လၢအကါပူၤကိးဝဲလၢ ယဲတခွဲမးတအိၣ်လၢၤ, အဝဲဟံၣ်ဘူးလီၤ, ကမၣ်လံ ကမၣ်လံ, တၢ်ကျံၣ် တၢ်ကျီဧါန့ၣ်. တဲသု အိၣ်တၢ်ဖီလာ်ဝဲဒၣ်န့ၣ်, အိၣ်ဖဲတၢ်ဖီလာ်အံၤလဲၣ်, ဖဲန့ၣ်နာ်က့ သရၣ်မုၣ်လဲၤတခွဲအ့ၣ် တၢ်ဖီလာ်န့ၣ်, ဟါ, တၢ်ဒိးဘၣ်မၤလၢမုၢ်ခုၣ်လီၤကဲးသၢ, ဝဲ, သုဒ့မ့ၢ်ဝံၤလီၤ အိၣ်ပဒ့လိၣ်ပဒ့လၢၤဝဲလဲၣ်, သုဒ့ဝံၤလံဒီး ဒ့မ့ၢ်တလီၤဒီးလီၤ, ဒီးဖဲန့ၣ်မ့ၢ်တလီၤဒီးမး ယမၢကံၢ်ခိၣ်ဒီးသီရံၤလဲၤဃုကံၢ်ခိၣ်ဒီးမး, အသုခံဂၤဟီလၢဝဲန့ၣ်, လဲၤကိးဘၣ်သရၣ်မုၣ်အဲၣ်သီဒီး သရၣ်မုၣ်အဲၣ်သီဒီး အဝဲဒီး မၤလၢကစၢ်ဂီၢ်လီၤ, ယမၤလၢကစၢ်ဂီၢ်လီၤ, လၢယလး, တထံၣ်ဧါ, လၢမိၢ်ဂီၢ်ပတဘၣ်ဆိသးဘၣ်မး, မ့ၢ်, ကဲလီၤဝဲဒီးနံၣ်လီၤဒီး မ့ၢ်ဖါတံၢ်န့ၣ်အိၣ်န့ၣ်တဘိလဲၣ် ဖါန့ၣ်, ဖဲတၢ်လၢနမုာ်မး တၢ်ခုၣ်ဂ့ၤမး, သရၣ်မုၣ်လဲၤတခွဲဖဲန့ၣ်အ့ၣ်ဂ့ၤ, ယမါတခွဲန့ၣ် ဘူးဘူးဒိၣ်ကိၣ်ဖဲန့ၣ်, အဝဲလဲၤပျီအလီၢ်ဖဲန့ၣ်ဒီး တနံၤအဝဲတဟဲဘၣ်, အဝဲ နက့ၤလီၤလိၤလိၤတၢ်လီၤ, လီၤလိၤလိၤထံကျိနံၤအိၣ်ဖဲန့ၣ်လီၤ, ဒီးနဟဲဒၣ်တဘၣ်ကျဲဒီး သုဟဲဒၣ်ပၢ်တခီဘွဲတဂၤသၢ ပၢ်တခီဘွဲခီၣ်ဖံးမနုၤဒီး, အပိာ်ခွါလီၤ, အပိာ်ခွါဒီးအံၤလီၤ, တၢ်တဘျီညါအံၤ မုၢ်မုၢ်ခွါနၢ်တပၢၢ်လၢၤဘၣ် တယဲၢ်ခိၣ်နူာ်စိးလံလီၤ, တမံၤန့ၣ်မးတအိၣ်လၢၤဘၣ်, တမံၤန့ၣ်မးတအိၣ်လၢၤဘၣ် မ့ၢ်န့ၣ်လံလီၤ, အဝဲတၢ်နမုၢ်ကဟဲကဲလီၤဝဲပျိကျါဒီး တၢ်အ့ၣ်ထုးဒီး, နဲနခီၣ်ဒုးသၣ်နညါ, လူထံကျါပူၤ, နကွၢ်တဖျါဘၣ် အဝဲအိၣ်လၢထံလာ်လီၤ. တသံဘၣ်မး တသံဘၣ်မး. ညၣ်ကိၢ် ညၣ်ဆူၣ် ညၣ်ဆူၣ်, ညၣ်ဒီးယမၤအကိာ်ကံဒီးပှၤ, မ့ၢ်ဧါ, အတဲယၤမးမး တနံၣ်ညါပကလဲၤဒၣ်ဖဲန့ၣ်လီၤဒီး, မ့မ့ၢ်လဲၤအီၤတၢ်ပဒွးလၢဖိသၣ်ကိးလုၢ်ဝဲထံယၤ ဘၣ်လဲၤဆိယဲန့ၣ်, မ့ၢ်ပလဲၤခါန့ၣ် ဘၣ်လၢပ့းလံမး, အနီၢ်ကၠးမး, ပမ့ၢ်လဲၤတနံၣ်ညါ ပကလဲၤလၢအဝဲဖိ, အီၤလၢထံလီၤအိၣ်လၢလီၤကဆီလၢကါ အဝေးဝေးမပြတ်နဲ့ နီးနီးပဲပြတ် ဒီကောင်တွေဘယ်မှပဲကပ်တယ် ဟုတ်တယ် အခုချိန်ကဘယ်မှပဲကပ်တယ် သူကရေတက်တဲ့အချိန်ဆို ပှၤဝဲသးဖှံရၣ်န့ၣ်န့ၣ်ဝဲ ညၣ်ကိၢ်တဘိ, သူၣ်ခုသးခု, တမၤဘူးလၢအဘူးဘၣ်လၢၤဘၣ်, တမၤတမၤနဘူး ယမ့ၢ်သဲးနၢ်ခဲလၢာ်ဒီး နကဘၣ်ဒိ ဟါ ကကၢ်လံန့ၣ်မး ကကၢ်မနုၤခဏယၤထၢ် ပျိဝါမး ဆွဲခါနံၤ ဆွဲခါနံၤ, နခမရ ခဏခဏကဲဒီး, နမ့ၢ် တထံၣ်တထံၣ်, ခဏယၤဆွဲတခါယီၤမး, ဟါ မမံ မမံဝဲဒီး, နောက်တစ်ခေါက်ဆိုမိပြီ, နောက်တစ်ခေါက်ဆိုသေချာပြီ, နောက်တစ်ခေါက်ဆိုသေချာပြီ, okay ဝဲ, တၢ်မ့ၢ်တၢ်မဲာ်ဘှံးဘၣ်တကၠီဒံးဘၣ်, ဖးန့ၣ်နီၤ တၢ်မ့ၢ်အမဲာ်ဘှံးဘၣ်တကၠီဒီး, ဟါ, ညၣ်သီရ့ၣ်, ညၣ်သီရ့ၣ်ဖိမး, ဖဲလၢယတၢ်ယၤ, မ့ၢ်ညၣ်သီရ့ၣ်ဘၣ်ဘုးတဘုးနၤဝဲန့ၣ်ဘၣ်ဒီး, ခီခီမးယကွၢ်ဘၣ်တဘျီ, အဆါလီၤ အဆါလီၤ ဘ့ၣ်ဒီး, ဘ့ၣ်နာ်က့ကိးဘၣ်လီၤ, ဘ့ၣ်ကိးတဒူလီၤဝဲ, ဘၣ်ဘ့ၣ်ဒီး မဲာ်ဘှံးဖိ, မဲာ်ဘှံးဖိလၢဒၣ်ယၤရံ, အီၣ်ခွါ ကကၠီဘၣ်ပိၢ်လဲၣ်နီၤ, မ့ၢ်ကလဲၤတၢ်မၤမတၤဟီန့ၣ် ကၠီဒီဘ့ၣ်ယၤနီၣ်ဝံၣ်ကန့ၣ်, မ့ၢ်ဟိလဲၤတၢ်ယၤစုဝဲကၠီဘျီ, ညၣ်ဘှံးဖိ, ပျံၤ, ပျံၤအိၣ်လၢကါထဲကၠီဝဲဒီး, မ့ၢ်ကတဲကၠီဝဲ, ပျံၤ, နလဲၤတုၤလီၤဆၢဝဲပျံၤလိာ်န့ၣ်မး ဖဲကီမးလဲၤဟံး, အိၣ်ဆံၣ်ကီးဖိလီၤ, စလ့သးလိာ်မရဘူးနော်, ညါသးလီၤတၢ်အမနုၤန့ၣ်, sorry ဆရာ, ပြောစရာမလိုဘူးလေ, ကိုယ့်ကဆရာက နီမပူတော့ဘူး, မဟုတ်လားဆရာ, ဒီကောင်ဘာဖြစ်လဲ, ကြိုးလျော့သွားပြီ, ဟာ ဆရာတို့, နင်ကြိုးကလျော့နေပြီ, ဘာဖြစ်လဲ, ဒီကိုပြန်လာတယ်ဆိုတော့ တစ်ခုခုကိုက်ပြီထင်တယ်, မဆွဲတော့ဘူး, ဒီမှာ, မခိုင်ဘူးန့ၣ်ဟါ, မခိုင်ဘူး, မပြုတ်ဘူး, မပါသွားဘူး, ဒီကောင်ကြိုးလျော့သွားပြီ, ကြိုးလျော့သွားပြီလား, ဟိုမှာတကောင်ကိုက်ပြီ, ဟိုမှာ, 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 ဟိုမှာတကောင်ကိုက်ပြီ, ဟိုမှာ, အဲ့ဒီတကောင်နေထားထားတဲ့ကောင်မဟုတ်ဘူး, မဟုတ်ဘူး, မဟုတ်ဘူးဆိုအဲ့ဒီကောင်ပဲ, အဲ့ဒါလား, ဟို, ဟိုအင်္ဂလိပ်ငါးထင်တယ်, ဟိုခေါင်းပြားပြားလေးကလေ, ခေါင်းပြားပြားအဲ့လိုပဲ ခေါင်းပြားပြားကိုက်ရင် ရေပြင်ပေါ်မှာအဲ့လိုပဲခုန်ခုန်နေတာ, တွေ့လား, ဆွဲသွားပြီနော်, သတိထား, ဒီမှာ, ဒီမှာထား, ဒီကောင်ငြိမ်သွားပြီ, အစာကုန်သွားပြီလားမသိဘူး, သတိထား, သတိထား, သတိထားနော်, သတိထားနော်, တအားဆွဲမယ်, တအားဆွဲမယ်, ကောင်းကောင်းမွန်သတိထား, ကောင်းမွန်သတိထား, လာမှာ, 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 လာမယ်, လာမယ်, စလဲမကိုင်နဲ့လေ, စလဲကိုင်ခဲတဲ့အခါနဲ့ ငမြကိုင်လို့ မကင်မနဲ့, ဟုတ်လား, သေချာတယ်နော်, သေချာတယ်နော်, သေချာတယ်နော်. ငါမှဘာမှမလုပ်တာ, ဒီမှာသူကဒီမှာလုပ်နေတာလေ, ဟုတ်လား, ဟုတ်လား, ကောင်းမွန်, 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 ဟုတ်လား, ကောင်းမွန်ကြည့်, ကောင်းမွန်ကြည့်, ငမြကိုကြည့်လေ, မကြည့်ဘဲနဲ့, မတိကျဘူးကွာ, သုံးကောင်လေးကောင်လွတ်သွားပြီ, ဟုတ်လား. အကောင်ကြီးပဲလား။ ဝ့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 ဘံဝ့ ဖိဆံးတဟဲယဘၣ် ဖိဆံး အအိၣ်လၢတၢ်ဖီလာ်, လၢတၢ်ဖီလာ်, မ့ၢ်, အသုအိၣ်လၢန့ၣ် သရၣ်နးနးသ့ၣ် မနုၤသ့ၣ် သရၣ်အီၤအ့သ့ၣ်, ပဖုလူၢ်သ့ၣ်, ကမ့ၢ်တၢ်ပပၢ်နၤသၢ ပှၤတခွဲးစဲးနီၣ်ဟဲခါလီၤ, မၤန့ၢ်ဝဲလဲၣ်, တၢ်အံၤ champion ဟဲလံ champion, fishing champion ဟဲလံ, champion ဟဲလံ ထၢၣ်ဘျၢဃီတံၢ် တံၤဖိ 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 တံၤဖိ, နတဲကီးဖိဆံးမနုၤတံၤဖိ, မ့ၢ်ဒီး တညါဝဲဘၣ်ဘၣ်ယီၤ, မ့ၢ်ဝဲ မ့ၢ်ဝဲ မ့ၢ်ဝဲ, ကၠီဘိအ့ၣ်ကိလွဲကါဒဲး ဆွဲလံ, ဆွဲလံ, ဆွဲမဲာ် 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 တထံၣ်ထါ ဆွဲမဲာ် ဆွဲမဲာ်, နငမၠါတဆီခနၣ်ခနၣ်ဆွဲဒီး ဟီၣ်မးဟီၣ်ယလၢ်, ဟလၢ်, ဆွဲလၢငါမမံဝဲ, မဟုတ်ဘူး လူများ, ဆွဲမဲာ် ဆွဲမဲာ် ဆွဲမဲာ်, ကျွန်တော်ပြောတာပဲ ကျွန်တော်ဒီမှာထိုင်ဆွဲတယ် ဖးဆါမီၤ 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 ဖးဆါမီၤ, ဆွဲပြမယ် ဆွဲ, တအားဆွဲမယ် တအားဆွဲမယ် ကြည့်မလား, ပြဿနာပဲ, ဘာဖြစ်ဆွဲလဲ, သေချာသေးနော်, နောက်တစ်ခေါက်ဆိုသေ, နောက်တစ်ခေါက်ဆိုသေချာပြီ, သုံးခါဆိုသေချာပြီ, ဆွဲမယ် ဆွဲမယ်, အာ ကောင်ကြီးပဲ, မမိဘူးလား, အာ ငါခဏခဏမမိဘူးဆိုတော့ ဟုတ်ပါရဲ့လားပါ, ခွဲကဟိုလား, ဘာကြောင့်များ, ဟို, ဘာဖြစ်လဲကွာ, ညကဘယ်ဖြစ်နေလဲ, ဘိုးဖျဲးဘိုးလၢကွာ တကိးကျဲလဲၣ်, ဒီးအ့ၣ်ထုးဒီးမုၢ်ဂီၤ, အ့ၣ်ထုးဒီးတဘၣ်အီၤ. ညၣ်ကီၤလၤဝါမံဝံၤ ညၣ်ကီၤလၤဝါ, ညၣ်ကီၤလၤဝါမံဝံၤ ညၣ်ကီၤလၤဝါ, ညၣ်ကီၤလၤဝါကီၤမံဝံၤ. ညၣ်မုၣ်ကီၤလံၢ်ဧါဒီး, ညၣ်မုၣ်ကီၤလံၢ်ဧါ, ယမ့ၢ်ဟဲန့ၣ် အ့ၣ်တခွဲမးမး, ယသးဘၣ်ဖှီၣ်လၢနဃိမ့ၢ်နသ့ၣ်ညါလီၤယၤဘျဲၣ်, တၢ်ကိၢ်ယၤလီၤန့ၣ်, ဖးန့ၣ်, ဖးန့ၣ် ဖးန့ၣ်, ခွဲးကၠီၤပာ်ဖျိးယၤ, ခွဲးကၠီၤပာ်ဖျိးယၤ. ဟါ, ဖးယံာ်ဝဲတၢ်န့ၣ်လဲၣ်, နတကွၢ်ဒီး, နတၢ်လၢညါဘိ ကံၣ်ကၠီၤနတၢ်တဖျိဖးယံၤဒီး, ညါကံၣ်ကၠီၤနတၢ်ဖျိဖးယံၤလံ နဃုတဘၣ်လၢၤဘၣ်. ယတဲနၤမးမးလီၤ တခွဲန့ၣ် တရံးဃာ်မူနီၢ် လီၤ. ဒီးဖိဖျၢၣ်အိၣ်လီၤပ့ၤသံ. What the heck? ဖိမၤဘ့ၣ်နၤ, ဖးန့ၢ်လီၤ ဖးန့ၢ်လီၤဝဲ, ဝဲ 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 ဝဲ, အကောင်ကြီးကြီး အမြင့်ရှည်ရှည် အဲ့ဒါပဲ, အခုမှ အကောင်ကြီးကြီး အမြင့်ရှည်ရှည် လာတာကွာ. လေ, စားကြည့်လေ, စား စား စားလေ, အသက်ကြီးလာပြီဆို ဒီကောင်ပဲ စားရမှာ. ကၠီလီၤကဲဒ်တဘိ, ဘၣ်ဟးဃ့, ညၣ်ဒီးညၣ် ကၠီလီၤကဲဖးန့ၢ်အီၤဖဲန့ၣ် သးအံၤန့ၣ်ဒီး, ဒီပုၢ်ဝဲၢ်သ့ၣ်တဖၣ်, ညၣ်ခါအံၤ, အီၣ်မ့ၢ်ဝံၣ်ဒီးအီၣ်နၤ, အီၣ်ဝံၣ်တၢ်ခါအံၤ, တၢ်ခါပှၤအီၣ်မးယထံၣ် ညၣ် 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 ညၣ်, ဖးန့ၢ်, ယူၤလ့ဒ်မး ယူၤအီၤလံ, မစားလို့ရလား, စားကိုစားရမှာ, သူများကျွေးပြီဆို မစားလို့မရဘူးနော်. တဲဝဲတခွဲန့ၣ်နီၢ်တၢၤထံၣ်ကွၢ်နီတဘျီ လဲၤကွၢ်ဘျး, လဲၤထူ, ပှၤဖးန့ၢ်မးနီၤ ပှၤတခွဲန့ၣ်လၢညၣ် တခွဲန့ၣ်လၢနီၢ်တၢၤ, ကွၢ်န့ၣ် ကွၢ်န့ၣ်, ဝဲန့ၣ်နီၢ်တၢၤ ပှၤနၤကနၣ်မး တခွဲန့ၣ်လီၤလီၤ. န့ၣ်လၢတမံၤလၢမတၢ်ဝဲ သူအတၢ်ဒီးတလါ. ညၣ်ဖိ, ညၣ်လၢ ဘၣ်လံ ဘၣ်လံ, ညၣ်မတၤလၢ, ညၣ်မုၣ်ကီၤလံၢ်, ညၣ်တခါလီၤလး, ညၣ်ခါဒီဒူၣ်ဝဲတၢ်လၢ ညၣ်ဖိကီန့ၣ်ကွၢ်, အိ ညၣ်ကျဲန့ၣ်, အကဲဆံဖိဒ်လီၤ, ညၣ်မုၣ်ကီၤလံၢ်, မၤစံးစူၤတပှၢ်, တဝီဝီတၢ်ဝဲ ခံဝီတၢ်ဝဲ, သးစူၤတဘီဒီး, ခံဘိလံ, လၢအံၤ, ဟဲတခွဲဒီးပှၤတၢၤဃာ်တၢ်တခါနၤဧၢ, လၢအံၤ, ထူအထၢလံ, ဘၣ်က့ၤထၢဘၣ်က့ၤကၠီၤတၢၤဝံၤလီၤ, တၢ်တခါအံၤ ပှၤဟ့ၣ်ဝဲတၢ်ကမၣ်ညီကက့ၤဝဲလီၤ ပဟးတခွဲ, ယသးစူၤကု, ပှၤစုလၢအိၣ်တစုဖျိးလၢပာ်, န့ၣ်တဘိလံန့ၣ်, လၢအိၣ်တနံၤယထၢတဝီလံ ယဟဲဒီးအိၣ်ကဒီး ဟဲတဝီထၢတဝီဒီး, တၢ်တခါအံၤမ့ၢ်မတၤတဂၤဟဲတၢၤလီၤတၢ်ယၤတဂၤလဲၣ်, ပှၤတခွဲတမ့ၢ်ဖိသၣ်ဝဲ ပှၤဖးဒိၣ်လီၤ, နာ်က့, တၢၤလီၤဝဲမုာ်ဒီးမၤတဘၣ်အံၤနီၤ, နကတဲအီၤတၢၤလီၤတဂ့ၤအီၤဒီး အဝဲမ့ၢ်တနၢ်ပၢၢ်ပှၤကညီကျိာ်ဘၣ် မ့ၢ်ကီၤလၤဝါမ့ၢ်ပှၤကညီဧါ, နကွၢ်ထီၣ်ကလဲၤဘူးဝဲဒီး, ကီၤလၤဝါမၤအိၣ်လၢပှၤကညီလဲၣ်, အိၣ်ဒၣ်စီၤတၢ်ဖိဖှဲးလီၤ စီၤတၢ်ဖိဖှဲးလီၤ, ဟးထၢတၢ်ခးန့ၣ်တဘိလံ, အဘၣ်, ဘၣ်တဲဒိၣ်, ဟါ, အိၣ်ချံပဲထီၣ်လၢဖိခွါလၢ, မ့ၢ်ဧါလဲၣ် ဘဲဝဲ ဘဲဝဲ, အိၣ်ညၣ်ဆူၣ်က့ၤဖိမး, အကောင်ကြီးကြီး အမြင့်ရှည်ရှည်, အကောင်ကြီးကြီး အမြင့်ရှည်ရှည်, မ့ၢ်တဘၣ်ကိာ်ပူၤဘၣ်. မၤတဘ့ၣ်လံ, မဲၢ်စူရဖီမၤတဘ့ၣ်လံ, မဲၢ်စူရဖီမၤတဘ့ၣ်အံၤဝီ, ညၣ်မုၢ်လၢဟီ, ညၣ်သီရံၣ်ဧါ, လီၤတဲာ်နီၤ, လီၤတဲာ်ထံကျါဒီး စဝးဒံလီၤ, ဝ့ၢ်ဖုၣ်လီၤ နခွဲးပျံၤမး, နထံၣ်ဝ့ၢ်ဖုၣ်လီၤ, ကစၢ်လဲၤရူတခွဲးပျံၤ ထံၣ်ဝ့ၢ်ဖုၣ်လီၤ, OK န့ၣ်ဘ့ၣ်ဒီးလံ ဖးန့ၣ်, မိၢ်န့ၣ် မိၢ်န့ၣ် မိၢ်န့ၣ်, ညၣ်သီရံၣ်လၢ ကဲထီၣ်ကီး, ကဲနီတဘ့ၣ်ဘၣ်, နသုဟဲဖးယံာ်ဒီး န့ၢ်နီတဘ့ၣ်ဘၣ်သ့ဧါ, ဝဲစၢၤလၢနပူထီၣ်ဒီး, ဖဲန့ၣ်အိၣ်ပူထီၣ် ပှၤတအိၣ်နီတဂၤဘၣ်အံၤ, တမ့ၢ်လီၤကီလၢယံၤန့ၣ်, ယဲယတလီၤ ယတမၤလၢၤ, လဲၤကွၢ်ဖဲန့ၣ် ဖဲယထၢၣ်ကပၤန့ၣ် ဒီဒူၣ် ယမၤတကဲအီၤ, တၢ်ဒ်ယဟ့ၣ်လီၤအီၤသ့ၣ်တဟံးနီတဂၤဘၣ်အံၤ, မ့ၢ်န လဲၤကွၢ်, ယအိၣ်ကလံၤဘၣ်န့ၣ် ကွၢ်န့ၣ်, လၢယထၢၣ်ကပၤန့ၣ်, ညၣ်လဲၤလဲၤလၢယထၢၣ်ကပၤလဲၤကွၢ်ဘၣ်, အိၣ်တဘိတဘိတဘိယပာ်လီၤတၢ်ပျီန့ၣ်, လဲၤကွၢ်လံ, ကဆီဖဲန့ၣ်, ထံဧါ, လၢထၢၣ်ကပၤဃီ လၢန့ၣ်, ယဘၣ်ဟဲထၢန့ၢ်နတၢ်တဃာ်လဲၣ်ခီ, နပာ်လီၤန့ၢ်တၢ်တဃာ် ယဘၣ်ထၢန့ၢ်ကွၢ်န့ၣ်, ဒ်ယထၢတၢ်တဃာ်န့ၢ်ဒီးတဘိၣ်ညါန့ၣ်ဧါ, ထၢတၢ်တဃာ်န့ၢ်ဒီးတဘိၣ်ညါန့ၣ်ဧါ, ပှၤပာ်ပူၤပသး ပှၤပာ်ပြၢပထၢဃီ, ပထၢမုၢ်ကၢၤလီၤဃီ, ဖါတံၢ်အကီၢ်သူထၢဝဲကၠီ, ဘၣ်က့ၤကၠီတၢ်ဝဲဒၣ်, ညၣ်သီရံၣ်ဖိဧါ, ထံဖိမၤညၣ်သီရံၣ်ဖိတဘ့ၣ်လံနၤ, ဖးန့ၣ် ဖးန့ၣ် ထံဖိမၤတဘ့ၣ်လံလၢၤဘၣ်န့ၣ် ဃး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 , ပတၢ်လိၣ်ထံဂၢၢ်မးထံဖိ, ကဲထီၣ် ကဲထီၣ်, ဟဲစးထီၣ်လံ စးထီၣ်လံ, တၢ်အီၣ်တၢ်အီဟဲထီၣ်လံ, မုၢ်မဲဂၤအိၣ်တဂၤလီၤ သးကညီၤဒဲးလၢၤဘၣ်န့ၣ်, တမုၢ်တအိၣ်တကိးတအိၣ်, အိၣ်ခူသူၣ်တဂၤလၢတၢ်ကဆူးန့ၣ်, ခွဲးနီတဘ့ၣ်ဘၣ် အ့လီၤ အ့လီၤ မုၢ်ဘၣ်လီၤလံ မုၢ်ဘၣ်လီၤလံ အ့လီၤ, ညၣ်ကိၣ် ညၣ်ကိၣ်, စးပာ်ကံလၢ်ကဝံၤ, ပှၤခွဲးစဲးနီၣ်လဲၣ်လဲၣ်ကွၢ်အံၤ, ပှၤခွဲးစဲးနီၣ်လဲၣ်လဲၣ်လီၤ တၢ်တပၢ်အံၤမၤန့ၢ်ဘၣ်, ညၣ်ဖိဝါတဘိ, ညၣ်ပဲာ်ဝါဖိ ညၣ်ပဲာ်ဝါဖိ, ပှၤတခါန့ၣ် နကျီလီၤသၢကုာ်န့ၣ် နမၤဘၣ်ငပံၣ်လဲၤမးန့ၣ် ဝံၣ်ကိးမီ, အ့ၣ်ဘၣ်ကံမူခိၣ်ဘၣ်သ့ၣ်ညါလိာ်သးဘၣ်. နခွဲးန့ၢ်ယဲ, ဒီးပသ့ၣ်ညါ ပ interview ဘၣ် ပှၤတခွဲးပိၢ်စၢ်ဘၣ်န့ၣ်, လၢန့ၣ် ပှၤကဘီဖဲန့ၣ် မ့ၣ်အူခုၣ်ဒီး ယကဒိတၢ်ဂီၤဒ် ကထီၣ်န့ၢ်ဝဲအသုကုၢ်လီၤမ့ၣ်အူလၢအချံပူၤန့ၣ် ခဲ အတခွဲးညၣ်မး, ပှၤကနၤလၢကိးလီၤဝါနီၤ တၢ်ဒ်န့ၣ်ကိးလီၤဝါ လၢဝဲန့ၣ်, လၢထံကျိဝါတပၤ ဝဲပအိၣ်လၢတပၤ အတဲအိၣ်လၢတပၤ, အနီၢ်ဘၣ်ပှ့ၤတမးဘလူးဖျၢၣ် ကွၢ်ကၠိတၢ် အကွၢ်ကွၢ်ထံကျိ, ကဲ သ့ၣ်ညါဒီပုၢ်ဒီဝဲၢ်သ့ၣ်, ပှၤအစုဒိၣ်လီၤဝဲ အစုလီၤမၢ်လံ, မုၢ်ဃ့ၢ်လီၤ, မုၢ်ဃ့ၢ်လီၤတုၤလီၤမၢ်လံ, သ့ၣ်ညါဒံးဘၣ်ဒီးကဘၣ်ကၢ်သ့ၣ်လီၤ, အကၢ်သ့ၣ်တဝဲလဲၣ်, ကတခွဲဒံးမး နာ်က့ဟီဒုဒီး မၤမုၢ်ဘၣ်လီၤ ဟ့ၣ်ကကွၢ်ဒၣ်တဖျါဘၣ်မး, ပကက့ၤလီၤ, ပကပတုာ်တၢ်မုၢ်ပှဲၤလီၤ, တုာ်တၢ်မုၢ်ပှဲၤလီၤ က့ၤသးတၢ်မုၢ်လီၤတဘ့ၣ်, ပှၤလၢ သ့ၣ်ပူၤဒၣ်လီၤထွံထီၣ်ဒံးဒီး သ့ၣ်ပူၤဟဲစးလီၤထွံလံ ပဒုးပထံၣ်သးလၢတၢ်မုၢ်လၢခံတဘ့ၣ်လီၤ. ယိ ယိ, တၢ်မုၢ်လၢခံတဘ့ၣ်နီၤ, တဟါညါပကပတုာ်ပှဲၤလီၤနီၤ ပကစံး, တၢ်ဘျုးတၢ်ဖှိၣ်လီၤကိးဂၤဒဲး, မုၢ်ဘၣ်လံ, အိၣ်ဘှံးအိၣ်သါတကၠိၢ် ဝံၤဒီးဒုးဘၣ်က့ၤဃုတၢ်ဒိးဒံး, မုၢ်ဂီၤမ့ၢ်ဂၤလၢတဲဃိးနၣ်ရံၣ်က့ၤဃုတၢ်ဒိး, စ့ၢ်ထီၣ်အံၤ နၤလၢဂ့ၤလီၤ ဟါလၢဂ့ၤလီၤ ကိးဂၤဒဲး ယွၤဆိၣ်ဂ့ၤ, ပထံၣ်သးတၢ်မုၢ်လၢခံတဘ့ၣ်, တၢ်ပုၢ်တၢ်ဝဲၢ်သ့ၣ်နီၤ.